ကီလၢဂၤကီလၢတီၤ, တၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ, တိၢ်နီၣ်လီၤစးဒီးလၢမုၢ်နၤခီ လၢမုၢ်ယဲၢ်နံၤ, တၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ် လၢတၢ်စီၣ်တၢ်ဆဲးလီၢ်လၢစးထီၣ်န့ၣ် ဝံၤဒီးယိကလုၢ်လီၢ်ဃိာ်ခီၣ်ထံး မုၢ်စ့ၣ်ခံဝ့ၢ်ကံၢ်မဲ, ခီစးထီၣ်န့ၣ် ဝံၤဒီးယိလၢ FM 104.50 မ့ၢ်ကဟၢလၢ วัดฝายหิน ဝ့ၢ်ကံၢ်မဲပူၤ, Facebook Live လၢတၢ်နာ်စၢ် พระครูสมุห์วิสุวัฒน์ วรกิจโจ Facebook Live ခီဒီးလၢအဂၤ วัดฝายหิน ခီဒီး 104 ธรรมะคลายเครียด วัดจันทร์ดอยป่าสน လၢတၢ်လီၢ်တၢ်ကျဲဘုလၢ်တီၤလၢပမ့ၢ်ကနၣ် ဘၣ်ဃးလၢတၢ်စီၣ်တၢ်ဆဲး တၢ်တဲစကံၢ်တဲစကီ တဲဆံညါနၢ်ပၢၢ် တိၢ်နီၣ်လီၤစး လၢမုၢ်နၤခီ တၢ်ဆၢကတီၢ် 1 နၣ်ရံၣ်အတီၢ်ပူၤ လၢတၢ်တနၤညါဒီး တၢ်နံၤညါန့ၣ် မုၢ်နံၤမုၢ်သီ 30 လံ, နံၣ် 2564 လါဃီထီၣ်ဝဲဒၣ်အလီၢ်ဃဲ လီဝဲဒၣ် ဃုသီလံ, ဃုသီ, ဒ်လိၣ်ဂီၤခဲတဂီၤန့ၣ် ပှၤအိၣ်လါဒၣ်လံ. တၢ်လါညါအံၤလၢကၠီၣ်တဲာ်အကွီၢ် ကၠီၣ်တဲာ်လါ လၢကရကဒါန့ၣ် အိၣ်ဒ်လိၣ်ဂီၤတနံၤဒံး, ကရကဒါခီမ့ၢ်အိၣ် 30 တနံၤ, အိၣ်ဒ်လိၣ်ဂီၤတနံၤဒံး. လၢတၢ်ဆၢကတီၢ်လၢ တၢ်နံၤညါအံၤန့ၣ် ကံဘျုးကံဖှိၣ်လၢဖါတံၢ် တနံၤညါပှၤဟဲမၤဘူၣ်တၢ်အိၣ်တဂၤ မၤဘူၣ် အဂၤ ဝံထယိ ဖါတံၢ် အတံၢ်အဖု, ဖါတံၢ် အတံၢ်ဖု လၢပီၢ်ဆၢခံ ကနၣ်ဝံထယိထီဘိတဲဝဲ ကနၣ်ကီမၤဂီၤကီမၤဟါလီၤ, တခဲဆိကမိၣ်ကနၣ်ဝဲက့ၤ ဟဲဟံးန့ၢ်ဝံထယိ ဟဲဟံးန့ၢ်ဝံထယိလၢမုၢ်ဂီၤလံ, လၢမုၢ်ဂီၤ 7 နၣ်ရံၣ်ဘျဲၣ် အီၣ်မ့ၤတဝံၤဒံး ဟဲလီၤဂီၢ် ဟဲလီၤဂီၢ်, တဲ ပၢ်စးလီၤဝံထယိ ခံဆိဟဲဟံးဝဲဒၣ်ကၠီဒီးလံ, ဘၣ်ဘူၣ်ဒီးတၢ်ဒီးတပီၢ်, ကံဘျုးကံဖှိၣ်အနုမောဒနာ လၢတၢ်ဆၢကတီၢ်နံၤညါန့ၣ် တၢ်ကစီၣ်လၢ ထံလၢကီၢ် လၢဝ့ၢ်ကံၢ်မဲပူၤ ဘၣ်ဃးလၢတၢ်ကၠိတၢ်ဆါဒီး အါထီၣ်အါထီၣ်ကမၣ်န့ၢ်အီၤ မုၢ်ဂၤဖါတံၢ်ဖံဖု, ပအိၣ်လၢကစၢၢ်ကလိတဘၣ်, ပလီၢ်ပဒီသး, မ်ကၢ်ဒီး ပၢ်မ့ၢ်တ လဲၤအိၣ်ပှၤဟဲအိၣ်ပှၤလၢ ပတသ့ၣ်ညါဘၣ်န့ၣ် တဘၣ်နီတမံၤဘၣ်, ပအိၣ်ဒၣ်ဝဲန့ၣ် တဘၣ်နီတမံၤ. တကဲန့ၣ် ပလီၢ်က့ၤတခါဒီး ပၢ်လၢ အိၣ်လၢ လဲၤခူလဲၤဝ့ၢ်ဘၣ် ပလီၢ်မုၢ်နီၤ, ဝ့ၢ်ကံၢ်မဲန့ၣ် တကစၢ်ဘျဲၣ်လံအီၤ, ဆီညီထီ, အလီၢ်ကီန့ၣ် 10, 60, ဆိကမိၣ်ကစှၤလီၤ စှၤလီၤ လၢစှၤလီၤဘၣ်, အါထီၣ်တံၢ်တံၢ် တနံၤညါတကစၢ်ဘျဲၣ် တကစၢ်ခံဂၤ တကစၢ်ယဲၢ်ဂၤလဲၣ်, မ့ၢ်တၢ် တကစၢ်ဘျဲၣ်ညါဒီး လၢ ကီၢ်ကၠီၣ်တဲာ်ခဲလၢာ်ခဲဆ့န့ၣ် 17,000, 17,000 ဘျဲၣ်လံ, ကတုၤခံစဲး, စှၤလီၤကီ ဒီးမၤစၢၤတၢ်အိၣ်တၢ်ဆိး ဘၣ်ပလီၢ်သးမုၢ်နီၤ, ဒီးဖးဆူၣ်မုာ်သးမုာ်, တၢ်အိၣ်ဆီၣ်က့ၤလၢတၢ်ပျီပူၤ, ဘၣ်ယိၣ်ဒီးဘၣ်ယိၣ် မ့ၢ်ကဒီး သးဒီးကဘၣ်အိၣ်ဒီးအဂံၢ်ဘါယံၤ, အိၣ်လၢဇံၣ်လၢဃီ လဲၤလၢ ဆံးလၢဃု တၢ်လီၢ်တၢ်ကျဲလၢ တၢ်ဆူၣ်လီၢ်တၢ်ဖျါလီၢ် ဆူၣ်မုာ်သးမုာ်ဃီ မ့ၢ်ယသးကညီၤက့ၤဒီးက့ၤ, သးကညီၤလၢပှၤလၢ အအိၣ်လၢခူလၢဝ့ၢ်ဒီးက့ၤ, ဘၣ်ဃးလၢတၢ်အိၣ်တၢ်ဆိး တၢ်ဖံးတၢ်မၤ တၢ်အီၣ်တၢ်အီ, ဒီးခဲန့ၣ်လၢ တၢ်ခိၣ်တၢ်နၢ် လၢ อำเภอกัลยาณิวัฒนะ မ့ၢ်ကီ ကီอำเภอယၤတီတဘၣ်ဘၣ်, รับบริจาค ဘၣ်ဃးလၢဟုသး, ဟုသး လဲၤဆီၣ်လီၤအံၤ ပှၤလၢခူလၢဝ့ၢ် ထံထံၣ်ဃိအထံဘီဘၣ်မ့ၢ်ဝဲ ပှၤဘီလံကၠးမ့ၢ်ဝဲ ဖးရၤလံက့ၤ ဖးရၤလံက့ၤ လၢတိစၢၤမၤစၢၤလၢဟုသး လဲၤနဂၤလၢက လဲၤတိစၢၤမၤစၢၤလဲၣ် ဖးဖှိၣ်ဖံဒီးလဲၤဟ့ၣ်လၢ် လဲၤဖးလၢ โรงพยาบาล န့ၣ်စ့က့ၤ မ့ၢ်ကခုမီၤပကံန့ၣ် အကဲ အဂၤ တၢ်ခိၣ်ဖဲန့ၣ် လၢကလဲၤဆီၣ်အံၤပှၤ လၢအိၣ်လၢခူလၢဝ့ၢ် ဖးနးက့ၤလၢခူလၢဝ့ၢ်န့ၣ် တမ့ၢ်တၢ်ဘီဘီဘၣ် လၢတၢ်အီၣ်တၢ်အီမ့ၢ်ထံန့ၣ်န့ၣ် လၢမ့ၤလၢဘုဝဲဒၣ်ဘၣ်အိၣ်လၢကစၢၢ်ကလိဘၣ်အိၣ်ဒီးပဘုဖီ ဘုဖီအိၣ်န့ၣ် တၢ်လၢတၢ်ပှဲၤထီၣ်အိၣ်ကိးမံၤ တဲမနၤတၢ်ဆံၣ်တၢ်ကျၢၤတုၤလၢဘုလၢဟုန့ၣ်လီၤ. ဃီဒီးတၢ်စူးကျၢၤသးကျၢၤလၢတၢ်ဘူၣ်တၢ်ဘါ တၢ်သိၣ်တၢ်သီန့ၣ်လီၤ. ဖးစူးကျၢၤသးကျၢၤ ထုကဖၣ်သးမီၣ်ဒၣ်ကမၣ်နံၤကမၣ်နံၤ ไหว้พระสวดมนต์ ထုကဖၣ်သးမီၣ်ဒၣ်န့ၣ် မၢလၢတၢ်ကြီဃာ် ထုကဖၣ်သးမီၣ်ဒီး ပလီၢ်သူၣ်ပလီၢ်သးတက့ၢ် ပလီၢ်တၢ်ဟူးတၢ်ဂဲၤ လဲၤတၢ်က့ၤတၢ် မၤကါဘံကါဘၢ ဒ် မဲာ်ဆှးနါဒ့ အန့ၣ်လၢတၢ်တိစၢၤမၤစၢၤ နဂၤကတိစၢၤမၤစၢၤစ့လဲၣ် တမူတစၢၤဒၣ်လဲာ်ဖးဖှိၣ် ဆိကမိၣ်သးပှၢ်တစံၣ်တစံၣ်န့ၣ် သ့ၣ်ညါဝဲဒ်က့ၤဂၤ ဘီဘၣ်ဝဲ အန့ၣ်တခါနီၤ ဒီးပထံၣ်လၢတၢ်တိစၢၤမၤစၢၤလၢအသးတၢ် လီၤနါလီၤကျံၤတမံၤဂ့ၤတကးဂ့ၤမ့ၢ်နီၤ တၢ်ကၠူတၢ်ဆါဂ့ၤဂ့ၤ လၢတၢ်လဲၤတၢ်က့ၤ တၢ်ကၠူတၢ်လီၤဒ်သိးဒီးထံၣ်မုၢ်ဂၤဖါတံၢ် ဖံဖု ဖိဒံဖိသၣ် လိၣ်တိၣ်လ့တ့ မုၣ်ကနီၤဖိသၣ်ခွါ ဖုပှၢ်ဖိမုၣ်ပှၢ် တိစၢၤမၤစၢၤလၢအသးမၤကျဲမၤပူၤလၢမဲာ်လိာ်ခံ ခီလၢတၢ်ခိၣ်တၢ်နၢ် ခီလၢ รัฐบาล လၢကျိၣ်စ့တၢ်တိစၢၤမၤစၢၤလၢ လၢထံလၢကီၢ်တခဲန့ၣ် တမ့ၢ်တၢ်ညီဘၣ်. စ့န့ၣ်အိၣ်လံ, သးကမၤလၢ ပှၤလၢအကမၤကျဲန့ၣ် တဲဝဲဒၣ်အိၣ်, မ်ကပှၤလၢအကွၢ်စဲဆွဲစ့ဝးတဲဒၣ် တဟ့ၣ်လၢ်, ဒီးကဲတၢ်နီထံထၣ်, ဒီးကျဲဒီးဘၣ်မုာ်အီၤကမၣ်နံၤ တၢ်စူၤခါတၢ်နး ဒီးတဝဲတိစၢၤမၤစၢၤလီၤအသး, ဒီးထံၣ်မုၢ်ဂၤဖါတံၢ်ဖံဖု, ဖိဒံဖိသၣ်, ပြဲပြဲပြဲလၢမဲာ်လိာ်ခံ, ဒီး စကွံကျါတနီၤ အမ့ၢ်လၢမဲာ်ယီၢ်ခံတနီၤနီၤ လၢတိစၢၤမၤစၢၤလီၤအသး, ဒီး ကဲတၢ်ဃူ, ပှၤဃူပှၤဖိး, ကျဲလၢအနးပူၤတီၤပူၤတီၤ, ယမၤ တိစၢၤမၤစၢၤလီၤအသးဒီး ဂ့ၤက့ၤ, တခဲဒီး โครงการธรรมจาริก ท่านเลขา เจ้าคณะอำเภอ ဝဲ တ့လီၤမ့ၢ်ဝဲဒၣ်လၢ Facebook ဒီးပှၤဟဲတိစၢၤမၤစၢၤ ဘျုးလၢအဂၤလံက့ၤ ဖးရၤလံက့ၤ, ဆိကမိၣ်အတၢ်မ့ၢ်အဂၤဒီးကလဲၤတိစၢၤမၤစၢၤ မ့ၢ်လီၤဆီဝဲဒၣ်လၢထူၣ်နီၤ, ထူၣ် လၢမဲဘၣ်တီလၢလိၣ်ခဲလၢာ်, တိစၢၤမၤစၢၤလီၤအသး ကကဲထီၣ်, ကဲထီၣ်, ကိးမံၤကိးကၠးန့ၣ် ပလဲၤထံၣ်ဘၣ်လၢအဂၤန့ၣ်, လၢအပူၤကွံာ်တနံၣ်ခံနံၣ်ဂၤနီၤ လၢ COVID ခဝၢၣ်တအိၣ်ဘၣ်ဒ်န့ၣ်, လဲၤဟးလၢ ပှၤကညီကီၢ် အရၣ်ကရံၣ်, ပှၤကညီလီၢ်လၢဖးအါ လၢအဂၤ ညါလဲၣ် ခီတီၣ်, လၢခီတီၣ်လၢဖးအါပှၤခီန့ၣ်, ပှၤညီဒ်န့ၣ်ပာ်ခီန့ၣ်, รัฐบาล ကွၢ်ကတိစၢၤ တတိစၢၤဝဲဒီး, အကဲပှၤညီဒီးကစီၤဘၣ်, အတိစၢၤလၢမၤစၢၤလၢတဝဲအသးဒီး, လၢညါတဲတဲန့ၣ် ပှၤညီလၢ အဂၤကီၢ်သူလ့ၤပၢ်န့ၣ် အဟဲမၤတၢ်ကၠီၣ်တဲာ်န့ၣ် တမ့ၢ်တၢ်ကၠါကၠါဘၣ်, ဟဲမၤတၢ်စိၤကီၢ်, ကိးဝဲစိၤကီၢ်, တမ့ၢ်ကိးကၠီၣ်တဲာ်ဘၣ်, နလဲၤတဲကၠီၣ်တဲာ်ကီၢ်န့ၣ် တသ့ၣ်ညါဝဲဘၣ်, နဘၣ်ကိးစိၤကီၢ်, အကိးဝဲစိၤကီၢ်, စိၤကီၢ်, ဟဲမၤတၢ်စိၤကီၢ်န့ၣ် ရၣ်, တမ့ၢ်တၢ်ကၠါကၠါနီတကဲဘၣ်, မ့ၢ်အိၣ်ဖှိၣ်န့ၣ်လူၤ, အဂၤဒီကထွဲ, တခဲန့ၣ်ဘၣ်ဒီးတၢ်ကၠူတၢ်ဆါန့ၣ် စံးဒီးတမ့ၢ်တၢ်ကၠါကၠါဒီးက့ၤဘၣ်, ဒီးလီၤဆူကညီသးကညီမၤတစ့ဧါ အဟဲမၤတၢ်န့ၣ် အန့ၢ်ကျိၣ်န့ၢ်စ့တၢ်စ့, ကၠီၣ်တဲာ်စ့န့ၣ်ရၣ်မး, အဝဲဒၣ်စ့န့ၣ် အရၣ်ဒ်လဲၣ်, ပကိး အပှ့ၤရၣ်န့ၣ် အပှ့ၤဒိၣ်န့ၣ်, အပှ့ၤဒိၣ်န့ၣ်က့ၤဝဲလၢကီၢ်ပယီၤ, သုဘၣ်န့ၢ်ဝဲဒၣ်တပိာ်န့ၣ်ဘၣ် လၢအသံၣ်န့ၣ်ဘၣ် ဘျုးတဘၣ်ဘျုးလၢပိာ်ဒီး လၢဒီးမုၢ်စ့ၢ်ကီး န့ၢ်ဝဲဒၣ်န့ၣ် အလဲၤမၤလိမၤလဲၤဒၣ်န့ၣ်က့န့ၣ် အခိၣ်န့ၣ်အိၣ်လၢ စီၤခါ, စီၤခါ ဟဲ ကဲဟ့ၣ်လၢ ကဲထဝးစီၤခါ လၢအသံၣ်တသံၣ်တသံၣ်နီၤ, တဲဘၣ်ဃးလၢမၤကျဲမၤပူၤန့ၣ် စီၤခါဖးဖှိၣ်ဝဲဒၣ်ဝံၤဒီး လဲၤပှ့ၤ အဂၤပူၤသမ့ ပှ့ၤလၢာ်လၢာ် မ့ၢ်တလၢာ်မဲာ်န့ၣ် ဟးဃုဒၣ်ဝဲ ပှ့ၤတခါလၢအပူၤန့ၣ်လီၤ. ဘၣ်ဃးဃးအလၢ်ယၤန့ၣ် မၤလၢ်ယၤစ့ၢ်ထီၣ်က့ၤန့ၣ် မၤဒၣ်ဝဲ ပှ့ၤန့ၣ်လၢာ်န့ၣ်ဝံၤဒီး လဲၤပှ့ၤန့ၣ် ယမၤတီလဲၤသ့ၣ်ညါဘၣ် မၤဝဲဒၣ်ကျဲန့ၣ် လၢတဘိတဘိန့ၣ် တီစၢၤမၤစၢၤလၢအသးခဲလၢာ်အီၤ, တမ့ၢ်လၢကန့ၢ်ဘၣ်လၢလၢတဘိလၢတဘၣ်နီတမံၤဧါ. တၢ်တမံၤတမံၤမၤဒီးဃိာ်မၤဒီးဝၣ်မၤဖၠး ကဖၠး လၢဂ့ၤ စံးလၢပာ်လၢပစီၤပၤ တီစၢၤမၤစၢၤလၢအသးတဝဲအီၤန့ၣ် အန့ၣ်န့ၣ် ပမ့ၢ်တီစၢၤလၢအသး ဘၣ်ဘျီဘၣ်မံဘၣ်စးဒီး ပဘၣ်တီစၢၤလၢအသးတနီၤ, မ့ၢ်ယၤဒီးတၢ်ပဃ့ တၢ်မၤစၢၤလၢတၢ်ခိတၢ်နၢ်တနီၤ, မ့ၢ်ယၤမ့ၢ်တချုးလၢအခံဒီး ဘၣ်တီစၢၤလၢအသး တမ့ၢ်ဒီး ပှၤမုၢ်အကမၣ်နံၤနၤက့လဲၣ်, ဘၣ်ဘျီတၢ်လီၤ အဂၤကအိၣ်ကျဲကအိၣ်ကျဲညါလဲၣ်ဒီး တဝံၤဝီၤသးဒီးကွၢ်ဘျါ လဲၤနါအံၤသ့ၣ်ညါဒီးကွၢ်ဘျါ မ့ၢ်တီစၢၤမၤခီ ထဲတၢ်ခိတၢ်နၢ်ဘျီ တပှဲၤထီၣ်ဘၣ်, တလၢထီၣ်တပှဲၤထီၣ်ဘၣ် တချုးဘၣ်တၢ်ခံဂၤ, တီစၢၤမၤစၢၤလၢအသးန့ၣ် လဲၤခါလဲၣ် လီၤဘၣ်တီစၢၤတီစၢၤလၢအသးစ့ၢ်ဒီး တဂၤဘၣ်ဂဲၤကံ တီစၢၤလၢအသးစ့ၢ် လဲၤဝဲစ့ၢ်ကီးဒီး လဲၤဝံၤယီၤကယီၤ, အန့ၣ်ဒီး ဆၢ ဆူၣ်ဆၢချ့ ဆၢသးစဂံၢ်ဘါ တုၤလၢမုၢ်ဂၤဖါတံၢ်ဖံဖု ပုၢ်ဝဲၢ်ကိးဒံကိးဂၤ လၢမဲာ်လိာ်ခံပာ်ခီ လဲၤကျဲန့ၣ်ပာ်ခီ လဲၤကျဲလၢဟဲလၢလံပာ်ခီ လဲၤတီလဲၤ လၢအနးနးဒီး တီစၢၤမၤစၢၤလၢအသးဒ်န့ၣ် ဒီး အဂၤပကတဲဆၢ သးဂံၢ်ဘါယၤန့ၣ် န့ၣ်လဲၤတီစၢၤဘၣ်ဒီး ส่งกำลังใจ န့ၣ် ชื่นชมยินดี ဒီး စနါက့ ဟ့ၣ်လၢအိၣ်ဆူၣ်အိၣ်ချ့ အန့ၣ်တၢ် တီစၢၤတၢ်မၤစၢၤလၢအသး တမံၤတမံၤတကးတကးနီၤ မ့ၢ်ဘၣ်ဘၣ်သ့ၣ်ညါဒီးပသ့ၣ်ညါတီစၢၤကိးဂၤ အန့ၣ်တၢ်တဲသ့ၣ်ညါနၢ်ပၢၢ် တၢ်ဘိးဘၣ် မ့ၢ်တဲလၢဘိးဘၣ်ဒီးမ့ၢ်က့ၤ မ့ၢ်တဲလၢတၢ်တဲသ့ၣ်ညါနၢ်ပၢၢ်လၢသးဒီးတမံၤဒီးက့ၤ ကန့ၣ်ဒီး ဘၣ်လၢတၢ်စူၤခါဒီး မူခိၣ်န့ၣ်ဒီး စူၤစူၤစီၤစီၤဒံး တစိၢ်စူၤတစိၢ်စီၤ တစိၢ်ကိၢ်လီၤကြၢးလၢ်လၢ် ကျိၤလီၤတစိၢ်ဒီး စူၤဒီးလံ စူၤဒီးစူၤဒီးဒိၣ်လဲၣ်ဘၣ် စူၤမီဖဲ အဂၤ တၢ်ဘုဘှံးဒိၣ်ဒိၣ်ဆံးဆံး ဝံၤဒီးစီၤထီၣ်ဒီကွ့ၢ်ကွ့ၢ်န့ၣ် မူခိၣ်န့ၣ် ဆူညါမၤသးဒ်န့ၣ်ဒံး အိၣ်ခံတဟါညါအိၣ်ခံ မ့ၢ်ကစူၤခဲမနၤ တီတဘၣ်ဘၣ် မ့ၢ်တစူၤဘၣ်သ့ၣ်ညါလၢၤဘၣ် မၤသးဒ်န့ၣ် အဒီးတၢ်ဆိကမိၣ်ကယါဒီး တဟါညါအံၤ ဘၣ်ဃးလၢတၢ်သိၣ်တၢ်သီ တၢ်ဆိမိၣ်ဆိကမိၣ် တၢ်ဆိကမိၣ်ကယါ တုၤထီၣ်န့ၣ်ဒီး လံတဘ့ၣ်ဒီးအံၤ တနံၤညါဘၣ်ဃးလၢအဂၤတၢ် ကွၢ်လီၤသူၣ်ကွၢ်လီၤသးတမံၤဒီးက့ၤ တၢ်သ့ၣ်ညါလီၤသး အတဲဝဲဒၣ်ဒ်အံၤ လၢပျၢၤန့ၣ် ပနၢ်ဟူ လၢပျၢၤန့ၣ် ပကိးလၢမဲာ်ကလၤ ကစိာ်န့ၣ် တမ့ၢ်ဟးဃုညီမးမး တမ့ၢ်အညီဘၣ် ပှၤညီလၢအကွၢ်လီၤအမဲာ်ဆှး ကွၢ်လီၤအမဲာ်ဆှးန့ၣ် တၢ်မဲာ်ကလၤတအိၣ်လၢညါဃါ လၢပျၢၤတဲတဲန့ၣ်မးနီၤ အမ့ၢ်အိၣ်ကအိၣ်ဧါလၢ ပှၤလၢကဲစံးထံစီၤပၤယၤန့ၣ်ဂၤနီၤ ဟံၣ်ဖိဃီဖိ အိၣ်လၢကစၢၢ်ကလိန့ၣ် မဲာ်ကလၤ တမ့ၢ်တၢ်ညီဧါ အမုာ်အီၤလၢထံဒီး ထံလၢဆှံဆှံန့ၣ် ထံဆှံဆှံ တ့ၢ်လီၤလၢ အိၣ်ပူၤ တူၢ်ပူၤ ကိးလၢတူၢ်န့ၣ် ယိၤကိးလၢတူၢ် တၢ်ဒၢပူၤဧါ စလူးပူၤဧါ လိခီပူၤဧါ တ့ၢ်လီၤထံဝံၤ ထံမ့ၢ်ဆှံန့ၣ် နကွၢ်လီၤ နကဒုးလၢဖျါမး အတဲက့ၤ คำสุภาษิต အိၣ်မးန့ၣ်ညီ ကွၢ်လီၤကဒုးလၢလၢထံပူၤန့ၣ် အန့ၣ် ဘၣ်ဃးလၢတၢ်ကွၢ်လီၤပမဲာ် မ့ၢ်တၢ်လၢနကွၢ်လီၤ နမဲာ်လၢ အိၣ်ပူၤတူၢ်ပူၤန့ၣ်န့ၣ် တၢ်လၢအိၣ်ပူၤန့ၣ် နမ့ၢ်တ့ၢ်လီၤန့ၣ် ခီပညီ အကဘၣ်ကဲတၢ်ဒၢလၢ အတတူၢ်ဖျိဘၣ်က့ညါ, အမ့ၢ်တူၢ်ဖျိနတ့ၢ်လီၤထံလီၤ စံးက့ၤ အန့ၣ်တခါ ပှၤကညီတၢ်ကွၢ်လီၤမဲာ်န့ၣ် ဘၣ်မံဘၣ်ကၢ် ပဘၣ်ကွၢ် အခီပညီဝဲဒၣ်လၢတၢ်ကွၢ်လီၤ ပသူၣ်ပသးန့ၣ် ကနၣ်ကွၢ်လီၤက့ၤပကစၢ်တနီၤ, ဘၣ်မံဘၣ်ကၢ် ပဘၣ်ကွၢ်လီၤပကစၢ်တနီၤ, တမ့ၢ်ပကွၢ်ဒီးပကၢ်ဃၢၤ တၢ်လၢပကွၢ်လၢပကၢ်ဃၢၤန့ၣ် ပကွၢ်ထံၣ်ဂ့ၤ ကွၢ်ညီမးနီၤ ကွၢ်ထံၣ် ပကစၢ်န့ၣ် ဘၣ်ဘျီကွၢ်လီၤတထံၣ်ဘၣ်န့ၣ် ဘၣ်ဘျီပမၤလိာ်ကမံ မၤလိာ်ကမၣ်တၢ် မၤတၢ် ဘၣ်တဘၣ် ဘၣ်ဘျီပတသ့ၣ်ညါလီၤပသးန့ၣ် ဘၣ်မနုၤလၢပကၢ်ဃၢၤကွၢ်ဝဲ, ပကၢ်ဃၢၤကွၢ်ဝဲထံၣ်, ဘၣ်ဘျီပကၢ်ဃၢၤကွၢ်ဝဲမ့ၢ်ထံၣ်မ့ၢ်တဲက့ၤပှၤ ဒီး ပကနီၣ်ဘၣ်က့ၤသး ဖုသနီၣ်ထီၣ်က့ၤ ဝံၤဒီး ဆီကလဲၤသူၣ်ဆီကလဲၤသးက့ၤ ယမ့ၢ်ကဲတၢ်လၢအဂ့ၤ ပညီဒ်သိးပတဲပှၤဘၣ်လၢအိၣ်ဖဲဒၣ်န့ၣ် ဘၣ်ဘျီ ပမၤလိာ်ကမၣ်သပှၢ်တၢၢ်ဧါ, မ့ၢ်မၤလိာ်ကမၣ်မ့ၢ်အိၣ်ဖဲပှၤဒီး ပစံးဘျုးအီၤခီန့ၣ် ပှၤညီအိၣ်ဖဲပှၤပညီလၢတဲဘၣ်ပတၢ်လိာ်ကမၣ်န့ၣ် စံးဘျုးအီၤ, တဘၣ်စးထီၣ်ဘၣ်. ပှၤညီန့ၣ် မ့ၢ်အါလၢ ပှၤမ့ၢ်တဲန့ၣ် အါလၢအစးထီၣ်တၢ်, စးထီၣ်တၢ်တနီၤ မဲာ်ဆှးတနီၤ, အမ့ၢ်တဘၣ်ဘၣ် ပမ့ၢ်တဲန့ၣ် တဘၣ်စးထီၣ် တဘၣ်မဲာ်ဆှး, က့ၤတၢ်လၢအဂ့ၤ စံးဘျုးအီၤခီ. အန့ၣ်တကးခီန့ၣ် ပမ့ၢ်ကွၢ်လီၤ ဒ်သိးပမဲာ်သးအံၤ ပမ့ၢ်တကွၢ်လၢထံကျါဘၣ် ပတထံၣ်ဘၣ်, မ့ၢ်တကွၢ်မ့ၢ်ကလၤ ပတထံၣ်ဘၣ်, မ့ၢ်ကွၢ်ဒီးပထံၣ် မ့ၢ်အိၣ်ပမဲာ်သးဘူးတလံ ပတကွၢ်လၢတထံၣ်ဘၣ်. ဒ်သိးတၢ်ကတိၤပှၤကညီတဲ တၢ်လၢခီၣ်ကျၢၢ်ခံန့ၣ် ပတထံၣ်လီၤပှၤခီၣ်ကျၢၢ်ခံနီတဂၤဘၣ်. မၤသးကန့ၣ် အန့ၣ်ဒီးတမံၤ ဃီဒီး ဘၣ်ဃးလၢ အတူၢ်ဖျိတတူၢ်ဖျိန့ၣ်ခါန့ၣ် ဘၣ်ကွၢ်က့ၤ တၢ်အိၣ်တၢ်ဆိးပအိၣ်စံၣ်ဆိဃီ ခီပညီလၢ အတူၢ်ဖျိ တၢ်ဒၢတူၢ်ဖျိတတူၢ်ဖျိန့ၣ် အခီပညီဝဲဒၣ် အိၣ်ဒၣ်က့ၤ အခီပညီဝဲ ဒ်သိးပအိၣ်ဒၢဒၢလီၢ်န့ၣ်မး ပအိၣ်ဒၢဒၢလီၢ်ဒီး လဲၤခါလဲၣ်လၢအကဲတၢ်လီၤအုးလီၤစှၤလၢတဂ့ၤဘၣ်န့ၣ် ဒ်သိးပတဲမ့ၣ်အူလၢတၢ်ပူၤန့ၣ် ပတဂ့ၤမုာ်အဃ့ၢ်ထီၣ်, မ့ၣ်အူလၢတၢ်ပျီတမုာ်အက့ၤနုာ် ကၢ်ခီန့ၣ် လဲၤခါလဲၣ်လၢအအၢအသီလၢကတဂ့ၤဘၣ်လၢတၢ်ပျီပူၤန့ၣ် ပတဂ့ၤ မၤက့ၤနုာ်လၢဒၢလၢလီၢ်လၢစံာ်လၢဃီဘၣ်. ဘၣ်ဘျီတၢ်တဂ့ၤတဘၣ်လၢစံာ်လၢဃီလၢ ဒၢလၢလီၢ်န့ၣ် ဘၣ်မံဘၣ်ကၢ်ကၢ်ဒီး ပကဘၣ်မၤဘံၣ်မၤဘၢကီးက့ၤ လၢအဂ့ၤမၤဘံၣ်မၤဘၢ ဘၣ်မံမံဘၣ်ကၢ်ကၢ် မ့ၢ်ယဘၣ်ပကၢ် ပဘၣ်မၤဖျါထီၣ် မၤဖျါထီၣ် အန့ၣ်ဒီးဒ်န့ၣ်က့ၤ တၢ်အိၣ်တၢ်ဆိး ဘၣ်မံဘၣ်ကၢ်ကၢ် ပဘၣ်တိစၢၤမၤစၢၤသး ဘၣ်ဘျီတၢ် ပအိၣ်ဒၢဒၢန့ၣ် မ့မ့ၢ်လၢ စံာ် အလဲၤထီၣ်လဲၤထီၣ်က့ၤက့ၤမးနီၤ လၢစံာ်လဲၤလၢ ဝ့ၢ်လဲၤလၢကီၢ် ပအိၣ်ဒၢဒၢလီၢ်န့ၣ် လဲၤခါလီၤလၢ အလီၤ ဟီၣ်ကၠါဟီၣ်ဒဲး အတဂ့ၤဘၣ်. ဟ့ၣ်လၢပတိစၢၤမၤစၢၤလၢအသးလၢပမၤလီၤဖံးက့ၤအီၤ မၤလီၤမၢ်က့ၤအီၤ ဟီၣ်ဃီဒီး ပကီမၤဂ့ၤမၤဘၣ်တၢ်က့ၤအီၤ အံးဆၢကွၢ်ဆၢစၢၤလၢအသး လၢတၢ်လၢအအၢအသီတဂ့ၤဘၣ်. တၢ်လိာ်ကမၣ်န့ၣ် အိၣ်ဒီးပှၤကိးဂၤ ပမ့ၢ်တတိၢ်ထံလီၤသးဘၣ်. ဘၣ်ဘျီတၢ်သိၣ်တိၢ်ထံ သိၣ်တိၢ်ထံမ့ၢ်စှၤ ဘၣ်ဘျီတၢ် လိာ်ကမံလိာ်ကမၣ်န့ၣ် အိၣ်ဒီးပှၤ ကိးလၢဂၤလၢပမ့ၢ်တတိၢ်ထံလီၤသးဘၣ် အန့ၣ်ဒီးတၢ်မ့ၢ်လဲၤခါလဲၣ်လၢတဂ့ၤဧါဒီး ဟ့ၣ်လၢ ပမၤလီၤဖံးမၤလီၤမၢ်က့ၤ ပတိၢ်ထံလီၤသးထီဘိလၢပကတမၤလီၤ လိာ်ကမံကလိာ်ကမၣ်တၢ်လၢတၢ်အၢတၢ်သီဘၣ်. ဒီးဆီဝဲဒၣ်ဒီးတၢ်ဒဲးဘူၣ်တၢ်ဒဲးဘးတဲဝဲ ပမၤဒ်လဲၣ်ကၢ်လီၤလၢပ မၤထီၣ်ပတၢ်အိၣ်တၢ်ဆိး တဂၤတဂၤဒၣ်ဝဲ လၢကကဲထီၣ်တၢ်ဂ့ၤတၢ်ဘၣ် လၢပကစၢ်အဂီၢ် အဃိဒီးပှၤလၢအအိၣ်ပခိၣ်ပဃၢၤအဂီၢ် လီၤဆီဒၣ်တၢ်အိၣ်စံၣ်ကံၢ်စ့ၢ်ကီးန့ၣ် ပမၤဒ်လဲၣ်ကၢ်လီၤ လၢကတဘၣ်ကိၢ်ဘၣ်ဂီၤလၢအသးဘၣ်, တဘၣ်ကိၢ်ဘၣ်ဂီၤလၢ တၢ်လၢတဘၣ်ကိၢ်ဘၣ်ဂီၤလၢအသးဘၣ် ဘၣ်နးဘၣ်ကျံၤလၢအသးဘၣ် လၢပအိၣ်စံၣ်ကံၢ်စ့ၢ်ကီးလၢစံာ်လၢဃီလၢထံလၢကီၢ်န့ၣ် တၢ်လၢအလိၣ်ဒိၣ်ဒီးတခါဒီး တၢ်အိၣ်ဒီး တၢ်ဘၣ်ဂံၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤ တၢ်ဘၣ်ဂံၢ်ဘၣ်ဂ့ၢ်ဘၣ်ကျိၤ မ့မ့ၢ်လၢတၢ်ဘူၣ်တၢ်ဘါန့ၣ် ပကိးလၢ ศีล ခါန့ၣ် ศีล န့ၣ် ศีล န့ၣ် အကဲဒၣ်တၢ်ကြီဃာ် တၢ်ကြီဃာ်တၢ်လၢအလိာ်ကမံလိာ်ကမၣ် အမုာ်လၢပဟးဆှဲး ဟးဆှဲး ဒ်သိး အစှၤထုး စံးလၢအစဲးပာ်န့ၣ် ဟးဆှဲးညါလီၤ. ဟးဆှဲးတၢ်မၤအၢမၤသီ တၢ်မၤအၢမၤသီ မၤဆံး မၤဆါ မၤနး မၤကျံၤလၢသးန့ၣ် မၤတဂ့ၤ, ဘၣ်ဆှဲးအီၤ, ဘၣ်ပြၤက့ၤအီၤ မၤတဂ့ၤ. အဃိဒီးတၢ်အီၣ်ဂုာ်အီၣ်ဘျၣ်, တၢ်ဟံးတၢ်ဖီၣ် လၢတမ့ၢ်ပတၢ်ဘၣ်, လၢပကဃၢၤတၢ် အန့ၣ်န့ၣ် ပဘၣ်ဟးဆှဲးမၤတဂ့ၤ, ဆိတ့ၢ်, တမၤဘၣ်. တၢ်ဂဲၤမုၣ်ဂဲၤခွါ လၢတဘၣ်ဂံၢ်ဘၣ်ဂ့ၢ် တဘၣ်ဂ့ၢ်ဘၣ်ကျိၤ တဘၣ်လုၢ်ဘၣ်လၢ်ဘၣ်, တၢ်ဆၢကတီၢ်တတုၤဒံးဘၣ်, တဘၣ်လီၢ်ဘၣ်ကျဲဘၣ်ဒီးတမၤကွၢ်, လၢကကဲထီၣ်တၢ်လီဟီၣ်ကၠါဟီၣ်ဒဲးတၢ်ကိၢ်တၢ်ဂီၤ, တၢ်ပိာ်တၢ်တဲ တၢ်အိၣ်ဖဲအိၣ်လၢ်, တၢ်ကူၣ်တၢ်လီ တဲတၢ်ပိာ်တၢ်လၢ အတဘၣ်ဂံၢ်တဘၣ်ဂ့ၢ် တဘၣ်ဂ့ၢ်ဘၣ်ကျိၤတလိၤတတီဘၣ်, အန့ၣ်ပတမၤဘၣ်, တတိၤတတဲဘၣ်. အန့ၣ်ဘၣ်ဟးဆှဲးတမၤဘၣ်. ဟးဆှဲးလၢတၢ်အီၣ်မူးအီၣ်စွဲ လၢမၤလီၤမၢ်ဂ့ၢ် မၤလီၤစှၤဂ့ၢ်, စိာ်တိၢ်ထံသးတိၢ်ထံ, တၢ်ထုးလီၤသး တၢ်နီၣ်ဘၣ်သး, အန့ၣ်ခါန့ၣ်ပပြၤက့ၤအီၤတမၤဘၣ်. အန့ၣ်ဒီး ပမ့ၢ်အိၣ်ဒ်န့ၣ်န့ၣ် ခီပညီ ယကဒ်သိးတၢ်ကြီဃာ်လၢတၢ်လၢကခုၣ်ထီၣ်လၢတဂ့ၤတဘၣ်ဘၣ်. အဃိဒီးကဲထီၣ်ဆူးကဲထီၣ်စ့ၢ် ကဲထီၣ်ဘူၣ်ကဲထီၣ်ဘါ, လၢပအိၣ်စ့ၢ်ကီးစ့ၢ်ကီး မုာ်မုာ်ခုၣ်ခုၣ်, ဟီၣ်ခိၣ်ချၢန့ၣ် ပမ့ၢ်အိၣ်ဒီးတၢ် သးကညီၤလီၤသး တမၤသံမၤဆါလီၤသးဘၣ်. အဃိဒီး တိစၢၤမၤစၢၤလိာ်သး, ဟ့ၣ်လီၤလိာ်သး, တဟံးန့ၢ်ပဖီၣ်န့ၢ်ကူၣ်န့ၢ်ညၣ်န့ၢ်ပတၢ်ဘၣ်. အဃိဒီးအိၣ်ဒီးတၢ် မဲာ်ဆှးခိၣ်ဖီ, တၢ်မဲာ်ဆှးမ့ၢ်အိၣ်, တၢ်ဘၣ်လုၢ်ဘၣ်လၢ်မ့ၢ်အိၣ်ဒီး ကဲထီၣ်တၢ်မုာ်တၢ်ခုၣ်, အိၣ်ဒီးတၢ်လိၤတၢ်တီ တဲတၢ်ပိာ်တၢ်လၢအလိၤအတီ, အိၣ်ဒီးစိာ်တိၢ်ထံသးတိၢ်ထံအိၣ်, ဒီးတၢ်အၢတၢ်သီ တၢ်ဟးဂူာ်ဟးဂီၤ, ဒီးတခုၣ်ထီၣ်ဘၣ်ဒီး ပအိၣ်မုာ်အိၣ်ခုၣ်, ဒီးပအိၣ်မုာ်ဆ့ၣ်ဂီၤဟါ. အန့ၣ်န့ၣ် တၢ်ကိးမံၤကိးကၢ်လၢအခုၣ်ထီၣ် လၢထံလၢကီၢ်န့ၣ် ဘၣ်ဘျီအိၣ် အခုၣ်ထီၣ်ခီၣ်ထံးခီၣ်လၢန့ၣ် ဘၣ်ဘျီအိၣ်လၢတၢ် တအိၣ်ဒီးစံာ်န့ၣ်ခါဘၣ်, တအိၣ်ဒီးစံာ်လၢအစဲးပာ်ဘၣ်, တအိၣ်ဒီးတၢ် အဂၤ စိၤတၢ်စီလၢအဂ့ၤဘၣ်, ကဲထီၣ်တၢ်တမံၤတမံၤတခုၣ်ထီၣ် န့ၣ် တၢ်ကၠိတၢ်ဆါခုၣ်ထီၣ်န့ၣ် ခီၣ်ထံးခီၣ်လၢခုၣ်ထီၣ်လၢဒ်န့ၣ်က့ မ့ၢ်အခုၣ်ထီၣ်ဒ်လဲၣ်ကလဲၣ် အခီပညီ ပမ့ၢ်အိၣ်ဒီးတၢ်ဂ့ၤတၢ်ဘၣ်န့ၣ် တဘၣ်ခုၣ်ထီၣ်ကီက့ဘၣ်, မၤသးဒ်န့ၣ် ဟီၣ်ခိၣ်ချၢတဘ့ၣ်ညါန့ၣ် အကပၢၤဒ်စီစီခဲလၢာ်ခဲဆ့န့ၣ်တပၢၤဘၣ်, အကဘျ့ဒ်စီစီခဲလၢာ်န့ၣ်တဘျ့ဘၣ်. ဟီၣ်ခိၣ်ချၢတဘ့ၣ်ညါန့ၣ် တၢ်ကိးမံၤကိးကၢ်လၢအခုၣ်ထီၣ် အကဂ့ၤကိးကၢ် အကအၢထီၣ်ခဲလၢာ်ခဲဆ့န့ၣ် တအိၣ်ဒီးက့ဘၣ်, အိၣ်ကိးမံၤ ဒ်သိးဟီၣ်ခိၣ်ချၢန့ၣ်ဒီး အိၣ်ဒီးတၢ်လူၢ် အိၣ်ဒီးတၢ်ကြီ အိၣ်ဒီးတၢ် တကီညါလဲၣ် အဂၤတိကျိပူၤ အလီၤဆီတၢ်လီၤဆီတၢ် ဒ်ကိးမံၤကိးကၢ် မ့ၢ်ဝဲဒၣ်လၢ အတအိၣ်ဒီးတၢ်ပၢၤခဲလၢာ်ခဲဆ့ဘၣ်. အန့ၣ်လၢဟီၣ်ခိၣ်ချၢတဘ့ၣ်ညါအံၤ ပှၤကူပှၤကညီန့ၣ်ဒ်န့ၣ်က့, ပှၤကညီန့ၣ် ယမ့ၢ်ကဂ့ၤခဲလၢာ်ခဲဆ့ ကနၢ်ပၢၢ်တၢ် ကခီဖျိတၢ် နမ့ၢ်တၢ်ညီဒီးယဘၣ် အအိၣ်ကိးကၢ်, ပှၤလၢအဆှါအိၣ် ပှၤလၢအငီအိၣ် ပှၤလၢ အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးတၢ်ဘူၣ် အိၣ်ဒီးတၢ်ဘါ အိၣ်ဒီးပှၤကညီလၢဒဲဘူၣ်ဒဲဘါ အိၣ်ဒီးတၢ်အၢတၢ်သီဒီး အိၣ်ဆံးဆူဖးဒဲးခဲလၢာ်ခဲဆ့. ဘၣ်မနုၤဒီးတဘၣ် ဒ်သိးပသးခဲလၢာ်ခဲဆ့ဒီးက့ၤဘၣ်. ပသးဆိကမိၣ်တကး လၢတၢ်ခုၣ်ထီၣ်စပှၤတၢၢ်ဆိကမိၣ် အခုၣ်ထီၣ်ဝဲဒၣ်တကး အန့ၣ်ပအိၣ်ဝဲဆိန့ၣ် လၢအကမုာ်ကခုၣ်န့ၣ် ခီပညီ ပဘၣ်နၢ်ပၢၢ်တၢ်, ပဘၣ်နၢ်ပၢၢ်တၢ်, နၢ်ပၢၢ်တၢ်နီၢ်ကီၢ်လၢအခုၣ်ထီၣ်, တၢ်နၢ်ပၢၢ်လၢအခုၣ်ထီၣ်, တၢ်နီၢ်ကီၢ်လၢအခုၣ်ထီၣ်န့ၣ် တၢ်လၢအခုၣ်ထီၣ်ဒ်သိး ပမ့ၢ်ထိၣ်သတြီၤဒ်သိးတၢ်ခုၣ်ထီၣ်လၢအညီတုၤ လၢပထံၣ်လၢဟီၣ်ခိၣ်ချၢလၢတၢ်မုၢ်ဘီကၠီပၤတခဲအံၤ, တၢ်ပြၢပှၤလၢအပြၢထံပြၢကီၢ်ဂ့ၤဂ့ၤ, ကိးလၢဂၤန့ၣ် စးလီၤပှၤလၢအဂ့ၤ ပှၤစးလၢအဘၣ် ပှၤညါလၢအမၤတၢ်စ့ လၢအံးဆဲးကွၢ်ဆၢထံကီၢ်စ့, ဘၣ်ဘျီတၢ်ခိတၢ်နၢ်န့ၣ် အတၢ်ဆိကမိၣ်အိၣ်ဝဲဒၣ်ဒီးတကး ဆိကမိၣ်ဝဲစးမၤတၢ်စ့ ဘၣ်ဘျီမၤတၢ်တစ့အအိၣ်, ပှၤလၢအတဲတၢ်စ့ ဘၣ်ဘျီတဲတၢ်စ့ မၤဒ်န့ၣ်ဒ်န့ၣ် တုၤလၢတိၢ်နီၣ်ဝဲဒၣ် တၢ်နီၢ်ကီၢ်သပှၢ်ဒီး မၤဝဲတစ့ဘၣ် ကအိၣ်ဒီးက့ၤဧါ သ့ၣ်ညါ ပှၤတဂၤတဂၤဟဲကဲခိၣ်ကဲနၢ်, အတခိၣ်န့ၣ် ယကမၤတၢ်စ့ ဒ်စံၣ်ဒ်နး ဒ်စံၣ်ဒ်နး, ကအိၣ်ဒီးက့ၤ, ဘၣ်ဘျီပဆိကမိၣ် ပမၤဒ်န့ၣ်ဒ်န့ၣ်, တုၤလၢတၢ်ဆၢကတီၢ် ပလဲၤကဲနဝၤဒ်န့ၣ် ပမၤတစ့ဘၣ်အိၣ်က့ၤဧါ သ့ၣ်ညါ, မၤသးဒ်န့ၣ် အန့ၣ်တၢ်ကီတၢ်ခဲ ကိးမံၤကိးကၢ်လၢအခုၣ်ထီၣ်, ဘၣ်မံၤဘၣ်ကၢ်ဒီးပဘၣ်နၢ်ပၢၢ်ဒီး ခီဖျိဒီးတၢ်ကၢအံၤ, လၢပကမၤပူၤဖျဲးက့ၤဒ်လဲၣ်ကၢ်လီၤ ပဘၣ်တိစၢၤလၢသးခီသးခီက့ၤ, ဒီးခဲန့ၣ်တၢ်ဆံၣ်ဆူလၢသးရၣ်န့ၣ်, လၢတၢ်ကစီၣ် ပမ့ၢ်ကနၣ်ဒီးတၢ်ကစီၣ်န့ၣ်, န့ၣ် ပှၤတဲန့ၣ်မံၤန့ၣ် အတဲန့ၣ်ကၢ်, ပှၤဂ့ၤန့ၣ်အမၤသးဒ်လီၤ ပှၤအၢန့ၣ်အမၤသးဒ်လီၤ ပတသ့ၣ်ညါလၢၤဘၣ်. ပကိးဟီၣ်ခိၣ်ချၢန့ၣ် ပကိးအဆံၣ်ဆူလၢသးန့ၣ် โลกวุ่นวาย တကးကီယီၤ วุ่นวาย ဆံၣ်ဆူဖးဒ့လၢဆွဲ အဂ့ၤတုၤလဲၣ် အတဂ့ၤအတုၤလဲၣ်, တၢ်ကီတၢ်ခဲခုၣ်ထီၣ် ထဲတကးဘၣ်န့ၣ်ဒီး အိၣ်ဒီးတၢ်ကၠိတၢ်ဆးဒီး တၢ်ကၠိတၢ်ဆးဟဲထီၣ်န့ၣ် ကိးလၢဂၤဒီးဆိကမိၣ်ကျဲအပူၤလၢကမၤပူၤဖျဲး, မၤပူၤဖျဲးဒ်လဲၣ်ကလဲၣ် ဃုကျဲဃုပူၤဃုစၢၤလၢသး ကိးမံၤကိးကၢ်, မုၢ်ခီတနံၤဒီး ပကထံၣ်ကျဲ ဃ့ထီၣ်ဂၤလၢအဂ့ၤ, အကအိၣ်ဂၤပဆိကမိၣ်ဒ်န့ၣ်နီၤ, ပဆိကမိၣ်လၢမုၢ်ခီတနံၤ လၢကစဘျ့ကီး ကလီၤမၢ်ကီး ထံကျဲထံပူၤမၤ ယူးယၤက့ၤလၢအကဘျါက့ၤလၢအဂ့ၤတအိၣ် အကလၢာ်ကဆ့ကီး တၢ်မုာ်တၢ်ခုၣ်ကခုၣ်ထီၣ်ကီး လၢတၢ်အိၣ်တၢ်ဆိးလၢထံလၢကီၢ်လၢဘီလၢမုၢ်ကီၢ်က့ၤ မၤသးဒ်န့ၣ် တၢ်ခုၣ်ထီၣ်တမံၤတမံၤတကးတကး လၢတၢ်အိၣ်တၢ်ဆိး လၢထံလၢကီၢ်လၢဘီလၢမုၢ်အိၣ်ခုၣ်ထီၣ်ကိးမံၤကိးကၢ် ဘၣ်မံၤဘၣ်ကၢ်ဒီး နကွၢ်ဒ်လီၤအုလီၤစၢၤအၢပှၤတၢၢ်ဘၣ်ဘျီအံၤ ပန့ၢ်ဘၣ်လၢတၢ်အၢအပူၤန့ၣ်ဒီး အိၣ်ဒီးခုၣ်ထီၣ်ခုၣ်လီၤ မုၢ်လၢပသ့ၣ်ညါတၢ် ကိးလၢဂၤန့ၣ်သ့ၣ်ညါဒီးတၢ်လံ အကဲအစိာ်ပှၤတကး တၢ်အိၣ်တၢ်ခါန့ၣ်အမၤစးဒ်အံၤအီၤ ပှၤလၢအဆိကမိၣ်တၢ်မ့ၢ်စ့န့ၣ် အန့ၢ်ဘၣ်တၢ်စ့ၢ်ကီးသ့ၣ်ညါလၢတၢ်ခုၣ်ထီၣ်တဘျီညါအံၤန့ၣ် ဖးရၣ်က့ၤ ဖးရၣ် တမ့ၢ်တၢ်ကကး မ့ၢ်ဝဲညါမ့ၢ်တဆိကမိၣ်ကယါနီတမံၤ ဆိကမိၣ် ဆိကမိၣ်ထဲအဂ့ၤ ဆိကမိၣ်ထဲအအၢပာ်န့ၣ် တဆိကမိၣ်လၢအဂ့ၤဘၣ်. ပမ့ၢ်ဆိကမိၣ်လၢအဂ့ၤဘၣ်ခီန့ၣ်ဒီး ခီပညီ ပသူၣ်မုာ်သးမုာ်ခီက့ၤ ဆိကမိၣ်လၢန့ၢ်ဘၣ်တၢ် ဆိကမိၣ်လၢန့ၢ်ဘၣ်တၢ်လၢအဂ့ၤဘၣ်ခီ မၤသးဒ်န့ၣ် အန့ၣ်ဒီတမံၤ ဒီတမံၤဒီးန့ၣ် ဘၣ်ဃးလၢတၢ်ဆိကမိၣ်ဆိကမိၣ်ဒီး ပတၢ်အိၣ်တၢ်ဆိးအံၤန့ၣ် တၢ်လီၤကီတၢ်လီၤခဲဂ့ၤ တၢ်လၢထီၣ်ပှဲၤထီၣ်ဂ့ၤဂ့ၤ လၢပတိၢ်နီၣ်ဘၣ် ပထံၣ်ဘၣ် ပကဘၣ်မုာ်အီၤဆူအီၤလၢပတၢ်အိၣ်မူဒ်လီၤ. စ့ၢ်ကးလီၤ စ့ၢ်ဖူကးလီၤန့ၣ် ပခီဖးအီၤစ့ၢ်အီၤ ပှၤကညီလၢလီၤဃံၣ်လီၤဃိ ပှၤကညီလၢကးလီၤန့ၣ် ပတဂ့ၤခီဖးဘၣ်. ဂ့ၤခီဖး တၢ်လၢပှၤကူပှၤကညီဒ်သိးန့ၣ် တၢ်လၢကမံလၢကီဘၣ်မံဘၣ်စၢ်တဘၣ် တဲလီၤကထၢလီၤစၢ်ဘၣ်. တဲလၢကထၢလၢစးန့ၣ် တကဲထီၣ်တၢ်အဂ့ၤဘၣ်. တၢ်တမံၤဂ့ၤကဂ့ၤ ဒ်သိးပှၤလၢအလိာ်ကမၣ်န့ၣ်, အလိာ်ကမၣ်န့ၣ် နတဲဒ် တဲဒ် တဲဒ်, ဒ်သိးပစံးလီၤကထၢန့ၣ်, ဘၣ်ဘျီန့ၣ် တုၤလၢလဲၤဝဲတစ့လၢၤဘၣ်န့ၣ် ဘၣ်ဘၣ် ပတဲဒ်သိးဆွံၣ်န့ၣ် နဃိၣ်ဆွံၣ် ဃိၣ်ဃိၣ်ဃိၣ်, တၢ်စံၣ်စံၣ်စံၣ်လၢစံၣ်ဝဲတစ့လၢၤဘၣ်န့ၣ် အကတၢၢ်န့ၣ် ဘၣ်ဘျီဃိၣ်အ့ၣ်ခိၣ်ခံက့ၤနၤ, ညီဂီၢ်ခံ, ညီဂီၢ်ခံ ပၠးခီန့ၣ် ပှၤညီဘၣ်ဘျီ နမၤအုၣ်အရၣ်နီၢ်ဆီ မၤအုၣ်မၤအုၣ်ဘၣ်ဘၣ်, အကမၤခိၣ်ခံက့ၤနၤညီဂီၢ်ခံက့ၤ ဘၣ်မ့ၢ်ဘၣ်စးဘၣ်ဘၣ် ပျၢ်လၢစးတၢ်ကမၣ်တနီၤ, မ့ၢ်စ့မ့ၢ်ဘၣ်, လၢစးတၢ်ကမၣ် မၤသးန့ၣ် ကၢ်ခီန့ၣ် တၢ်အိၣ်တၢ်ဆိး ပှၤလၢအငီန့ၣ် အမၤအါထီၣ် ပှၤလၢအအၢအသီန့ၣ်တံၢ်တံၢ်, ပှၤညီလၢအငီန့ၣ်, တဲပှၤညီလၢအဆှါန့ၣ် အကဆီကလဲ ပှၤလၢအအၢကဲတဂ့ၤ ပှၤလၢအဂ့ၤစ့ၢ် ပှၤလၢအဆူၣ်ထီၣ်သးထီၣ်, ပှၤလၢအတနၢ်ပၢၢ်ခီဖျိဘၣ်လၢ မုာ်လၢအကၢၢ်ခိၣ်ခံက့ၤအခိၣ် မၤလၢကဲက့ၤပှၤလၢအဂ့ၤစ့ၢ်, အစ့ဒ်လဲၣ်ကလီၤ စ့တဘၣ်မံဘၣ်ကန့ၣ် အအိၣ်လၢတၢ်ဆိကမိၣ်ကယၢ်, ပကိးလၢကျဲအပူၤလၢ ပကဆီကလဲပှၤညီအတၢ်ဟူးတၢ်ဂဲၤဒ်လီၤ, ဆီကလဲအတၢ်ဆိကမိၣ်ဆိကမိၣ်ဒ်လဲၣ်ကလီၤ ဘၣ်မံဘၣ်ကအိၣ်လၢ တၢ်ဖံးတၢ်မၤလၢပကစၢ်အဂီၢ်က့ ဘၣ်မံဘၣ်ကတဘၣ်လိၣ်ဒိတဲဘၣ် စိာ်ပှၤညီန့ၣ် ကိးမံၤကိးကၢ်န့ၣ် တမ့ၢ်ပတၢ်စိာ်န့ၣ် ပကဘၣ်စိာ်လၢတၢ်ပိာ်တၢ်တဲတကးတမ့ၢ် ဘၣ်ကတဲတၢ်တစ့န့ၣ် စိာ်တၢ်စ့က့ၤ, စိာ်လၢတၢ်ဖံးတၢ်မၤ, စိာ်လၢတၢ်ဟူးတၢ်ဂဲၤစကဲစဝး, အန့ၣ် အကဲတၢ် စ့ၢ်ကီးစံၣ်ညါဒီးတမံၤဒီးက့ၤ လီၤဆီဒၣ်ပှၤလၢ စကဲဂ့ၤစဝးဘၣ်န့ၣ် တိၤတၢ်တစ့ လၢပှၤမၤဖီၣ်အခံ ပှၤယူးယီၣ်ဖးကဲ ဘူၣ်ထီၣ်ဘါထီၣ်အဂ့ၤ, ပှၤညီဘၣ်နီၣ်တိၤတၢ်စ့တိၤတၢ် မၤဒ်ဒီး ပှၤတနၢ်ပၢၢ်ခီဖျိဧါ, ပှၤတယူးယီၣ်ဖးကဲအိၣ်ဒၣ်က့ၤန့ၣ် မၤသးန့ၣ်န့ၣ် ဘၣ်မံဘၣ်ကၢ်န့ၣ် အလိၣ်ဒိ အလိၣ်ဒိဒိတၢ်လီၤစုလီၤခီၣ်, ကကကပဖုပတိဘၣ် တၢ်လီၤစုလီၤခီၣ်လၢတၢ်မၤဒၣ်ဝဲ လၢပမၤ ဒ်သိးအစိၤတဲဝဲ ตัวอย่างดีกว่าคำสอน တကးခီန့ၣ် တၢ်မၤကဲဒံးကဲဒိးလၢအဂ့ၤန့ၣ်လီၤ. တကဲဒံးကဲဒိးန့ၣ် န့ၢ်ဘၣ်အလုၢ်အပှ့ၤန့ၣ် ရးနဂ့ၤဘၣ်ဘျီလၢတၢ်တိၤတၢ်တဲဒီးလၢဆီ အန့ၣ်တၢ်လၢတၢ်ခုထီၣ်တမံၤတမံၤလၢပတၢ်အိၣ်တၢ်ဆိး လၢပတိၢ်နီၣ်မုၢ်ဆ့ၣ်ဂီၤဟါ ပဘၣ်ဟ့ၣ်လီၤလၢစးတၢ်ဆၢကတီၢ်, ဟ့ၣ်လီၤလၢစးတၢ်ဆၢကတီၢ်လၢ ပှၤတဂၤတဂၤလၢအက ကဂ့ၤခိၣ်ချုး, ပကိးလၢ การให้โอกาส ဟ့ၣ်လီၤ โอกาส တၢ်ဆၢကတီၢ် ဘၣ်မံမ့ၢ်ဘၣ်ကၢ်ကၢ်ဘၣ်ဘျီဘျီ လၢပလီၤတူာ်လီၤကာ်န့ၣ် ပကဘၣ်မုာ်တၢ်ဆၢကတီၢ်တကဲး လၢပကဂ့ၤခိၣ် ဘၣ်ဘျီပလဲၤစီၣ်လံ ပကကဂ့ၤခိၣ်န့ၣ် တမ့ၢ်တၢ်အညီဘၣ်. ပကဘၣ်မုာ်တၢ်ဆၢကတီၢ်တကဲး မ့ၢ်ယဝဲညီလၢနၢ်ပၢၢ်ခီဘၣ် ပဘၣ်ဟ့ၣ်လီၤတၢ်ဆၢကတီၢ်တကဲး, တမ့ၢ်မၤတထံၣ်ဃီတထံၣ်ဃီ ဘၣ်ဘျီမၤတထံၣ်ဃီန့ၣ်ဒီး တစ့က့ဘၣ်, ဘၣ်မုာ်တၢ်ဆၢကတီၢ်, မုာ်တၢ်ဆၢကတီၢ်တကဲးဒီး အကလဲၤဝဲဘျီကဲးဘျီကဲး, ကဂီၢ်, ကဂီၢ်, အိၣ်လၢပက မၤတမၤ တဂၤတဂၤဒီးလၢ အတၢ်ဟူးတၢ်ဂဲၤဒီးတထံၣ်ဒီးက့ၤ န့ၣ်တၢ်ကိးမံၤကိးကၢ်လၢတၢ်အိၣ်တၢ်ဆိးန့ၣ် ပမ့ၢ်နၢ်ပၢၢ်လၢစးန့ၣ် ဆိကမိၣ်အကဲတၢ်လၢ အဂ့ၤစဘျ့လၢအမုာ်လၢအခုၣ် တဘၣ်ကးဘံကးဘၢလၢစးကျဲဘၣ်. တၢ်လၢကးဘံကးဘၢကျဲန့ၣ် အခီပညီဝဲဒၣ်လၢ ပှၤလၢက ဆီကလဲစး ဘၣ်ဘျီ တၢ်မိၣ်ဆီကလဲစးကဲ မ့ၢ်အကျဲဃ့ဒီးတအိၣ်ဘၣ်. ပတဟ့ၣ်လီၤတၢ်ဆၢကတီၢ်ဘၣ်ဂ့ၤဂ့ၤ, ပတအိးထီၣ်ဆူၣ်အိးထီၣ်သါဘၣ်. အမၤလဲၤဝဲတသ့ဘၣ်န့ၣ် ပဘၣ်ပကီ ပပၢၢ်အိၣ်ကးတစး အိးထီၣ်ကျဲအိးထီၣ်ပူၤ ပဘၣ်အိးထီၣ်ကျဲအိးထီၣ်ပူၤတက့ၢ် ပဘၣ်ဟ့ၣ်လီၤလၢသး အန့ၣ်ကဲတၢ်လၢအလိၣ်ဒိၣ်က့ဘၣ်ဘျီ တၢ်ကဲမိၢ်ကဲပၢ်ဖိလံၤ ပဘၣ်ဟ့ၣ်လီၤတၢ်ဆၢကတီၢ်ဖိလံၤတၢ်ဆၢကတီၢ် ဘၣ်မ့ၢ်ဘၣ်စးတၢ်နပၢၢ်ဒီးတခီဖျိအအိၣ်ခၢထီၣ်က့ ပှၤလၢအမၤလိာ်ကမၣ်တၢ်ခီပညီ အတနၢ်ပၢၢ်တၢ်ဘၣ်, အတသ့ၣ်ညါတၢ်, အတခီဖျိ, မ့ၢ်သ့ၣ်ညါမ့ၢ်နၢ်ပၢၢ်မ့ၢ်ခီဖျိပှၤကတၢၢ်န့ၣ် တတလိၣ် တတၢ်ဘၣ်လၢအက မၤနၢ်စံၣ်မၤနၢ်ကၠိသးက့ဘၣ်. မၤသးဒ်န့ၣ် အန့ၣ်ပမ့ၢ်ဆိကမိၣ်လၢတၢ်နီၢ်ကီၢ်သပှၢ်တၢၢ်ဘၣ်ဘျီ ပသူၣ်မုာ်သးမုာ်ကီက့ သူၣ်မုာ်သးမုာ် လၢတၢ်အိၣ်တၢ်ဆိး တနီၣ်သူၣ်နီၣ်သးဘၣ်ကိးနီတမံၤဘၣ်. ပှၤကညီန့ၣ် မ့ၢ်အိၣ် ပမ့ၢ်အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်နၢ်ပၢၢ်ခီဖျိန့ၣ် ဘၣ်ဘျီတၢ်ခုၣ်ထီၣ် သပှၢ်တၢၢ်န့ၣ် အတနီၣ်သူၣ်နီၣ်သးနီတမံၤဘၣ်, တနီၣ်သူၣ်နီၣ်သးနီတစဲး နံၤကမူၣ်ကမူၣ် နံၤကမူၣ်ကမူၣ်, ပှၤကညီဘၣ်နီၣ်တိၢ်နီၣ်တၢ်ကီတၢ်ခဲခုၣ်လီၤ နံၤကမူၣ်ကမူၣ်န့ၣ် ယနၢ်ပၢၢ်တၢ်ဒီး နၢ်ပၢၢ်တၢ်, နၢ်ပၢၢ်တၢ်နီၢ်ကီၢ် အပှဲၤန့ၣ်ဧါ, ပှဲၤန့ၣ် ဆၢကတီၢ်ဂ့ၤ 18 နၣ်ရံၣ်, 18 နၣ်ရံၣ်, မ့ၢ်တိဒိၣ်တိကၠိ တဲစကံၣ်တဲစကီး စ့နၤလၢဘၢၣ်တိလၢသး 089 955 0219 တၢ်ဆၢကတီၢ်မုၢ်နၤကီၢ်နၤညါအံၤ, မူခိၣ်စူၤလီၤလံအံၤ, စူၤလီၤဒီးလံ ကျီၢ်တဲာ်ကျီၢ်တဲာ်ဒီးလံ မ့ၢ်ကၠူဆံးကၠူဒိၣ်အတီတဘၣ်ဘၣ်, ကၠူစီနၤကျဲ ကၠူကၠိၣ်လၢ ကၠူတဒိၣ်လဲၣ်, ကွၢ်တၢ်တၢ်အုၣ် ကွၢ်တၢ်အုၣ်ခံဒိၣ်မးန့ၣ် တကဲစူၤလီၤလံ တိဒိၣ်တိကၠိ တဲစကံၣ်တဲစကီးလၢတၢ်အိၣ်တၢ်ဆိး, ထိခီစ့နီၤ လၢဘၢၣ်ထိလၢသး 089 955 0219 ပၢတစဲးလံနီၤ, တၢ်ဟါညါအံၤ, နတူၢ်လီၤခီဆၢ, ဒီးလဲၤပာ်လီၤ, အိၣ်ဖျီ, လီၤ, လီၤ, အိၣ်ဖျီ, အိၣ်ဖျဲၣ်တီလီၤ. အိၣ်လၢဃိၣ်ထံ, အိၣ်လၢဃိၣ်ထံညါန့ၣ် ဖးစံမးက့ၤဧါ, ထါလၢဖျၢၣ်လီၤ, ခွံၣ်ဆီဒံးလၢလၢၢ်လိၤ, ဆီဒံးတဲာ်ဖးလၢာ်အိၣ်, ခွံၣ်ဆီဒံးလၢလၢၢ်, လၢလၢၢ်လိၤ, ခွံၣ်ဆီဒံးလၢလၢၢ်လိၤ လၢတဲာ်ဖးဆီဒံးအအိၣ်, လၢတဲာ်ဖးလၢဆီဒံးအဃိဒီး, ဟ့ၣ်, စံမးဆီဒံးလၢတဲာ်ဖး, လၢတဲာ်ဖးဆီဒံးအအိၣ် ထုးထီၣ်ကွၢ်မနုၤလဲၣ် ယတသ့ၣ်ညါဘၣ်. မၤဒ်လဲၣ်. ခွံၣ်ဆီဒံးလၢလၢၢ်လိၤ, လၢတဲာ်ဖးဆီဒံးအအိၣ်, ဆီဒံး, ထုးထီၣ်ကွၢ်အခီပညီ ယတသ့ၣ်ညါဘၣ်. ဆီဒံးအအိၣ်န့ၣ်, လၢတဲာ်ဖးဆီဒံးအအိၣ်, ဆူညါတဲ ခွံၣ်ဆီဒံးလၢလၢၢ်လိၤ, ဆီဒံး, လၢတဲာ်ဖးလၢဆီဒံးအဃိန့ၣ်, ခွံၣ်ဆီဒံးလၢလၢၢ်လိၤ လၢတဲာ်ဖးဆီဒံးအအိၣ်, ခီပညီ လၢတဲာ်ဖးလၢဆီဒံးအဃိန့ၣ်ဂၤနီၤ, လၢတဲာ်ဖးလၢဆီဒံးအဃိန့ၣ်, တၢ်နီၢ်ကီၢ်, ဒ်န့ၣ်ဒီး ကဲ နဂၤတမိၣ်, နဂၤသ့ၣ်ညါလဲၣ်ဒီး တဲစ့ၢ်ကီးမ့ၢ်နီၤ, ဖဲန့ၣ်ပတသ့ၣ်ညါ, တၢ်စးထီၣ်လၢမီၢ်လၢမံၤ မၤန့ၢ်ဖီလာ်လဲၢ်ချံ, တၢ်စးထီၣ်လၢမီၢ်လၢမံၤ, တၢ်စးထီၣ်လၢမီၢ်လၢမံၤ မၤန့ၢ်ဖီလာ်လဲၢ်ချံ, မၤန့ၢ်ဖီလာ်လဲၢ်ချံ, နီၤစနဲတၢ်အုၣ်ဂီၤခံ တမှံတမှံအဲၣ်တမှံ, ဒုးရၤလီၤဒီး န့ၣ်ခါဘၣ်, ကစဲန့ၣ်လီၤလီၤ, စဲန့ၣ်လီၤ တိၢ်န့ၢ်ဝဲဒၣ်ထဲ, အဲနီၢ်န့ၣ်, တၢ်စးထီၣ်လၢမီၢ်လၢမံၤ မၤန့ၢ်ဖီလာ်လဲၢ်ချံ, တၢ်စီၣ်တၢ်ဆဲးလၢမီၢ်လၢမံၤ မၤန့ၢ်ဖီလာ်လဲၢ်ချံ, နီၤစနဲတၢ်အုၣ်ဂီၤခံ တမှံတမှံအဲၣ်တမှံ, အန့ၣ် နဂၤသ့ၣ်ညါလၢဒီး တဲစကံးစကီးဘၣ်မ့ၢ်နီၤ, တဲစကံးတဲစကီးဘၣ်ဒီး မ့ၢ်ယၤ, ပတသ့ၣ်ညါခီပညီန့ၣ် ပသးပှၢ်တဲဖးဝဲဒၣ်န့ၣ်, မ့ၢ်ယၤယမ့ၢ်ဆိကမိၣ်ဒီး လဲၤဒၣ်ဝဲတကျိၤဒီးက့ၤ, လၢတၢ်ဆိကမိၣ်ဒီးဝဲတဂၤန့ၣ်, မ့ၢ်ဒီး, မ့ၢ်ခီ, လၢတိခိၣ်ဖျၢၣ်န့ၣ်ဒီး ဆိကမိၣ်လၢ, တ တၢ် ဘၣ်မံဘၣ်စၢ် တၢ်နီၢ်ကီၢ်တစၢ် ဘၣ်မံဘၣ်တၢ်ခုၣ်ထီၣ်တၢ်နီၢ်ကီၢ် အကမ့ၢ်တစၢ်ကဲး အကစၢ်ကတဲမခီန့ၣ် နတဲ တၢ်ဆီဒံၣ်န့ၣ်ခွံဒီးလၢာ်န့ၣ် တဂ့ၤလၢ အဂၤ ဆီဒံၣ်ကတဲဖးမး ပကတိ နတဲဒၣ်လၢလၢာ်ကတဲဖးလၢဆီဒံၣ် အဃိဒီးန့ၣ် ခီပညီ ဘၣ်လီၤ တၢ်ခိၣ်ခံခိၣ်ဒါကအိၣ် တၢ်နီၢ်ကီၢ်တစၢ်ကဲး ဘၣ်မံဘၣ်နဆိကမိၣ်ဒ်န့ၣ် နမၤသပှၢ်တၢၢ်န့ၣ် အခုၣ်ထီၣ်တစၢ်ကဲး ဒ်ကစဲးကၢ်ကန့ၣ် စဲးကဲး မ့ၢ်ဒ်န့ၣ်ဧါ ပတသ့ၣ်ညါဘၣ် ဒ်န့ၣ်အိၣ် မ့ၢ်ပှၤသးပှၢ်တဲပာ်ကကွၢ်လၢညါ အန့ၣ်ညီ တၢ်ကခုၣ်ထီၣ် မၤသးဒ်န့ၣ်ညီ ပကမၤသးဒ်န့ၣ် ယတဲန့ၣ် အမၢလၢပဆိကမိၣ်ကယၢ်တၢ်ထါယၢ် အမၢလၢပဆိကမိၣ်လၢ ဒီး ဆိကမိၣ်ကယၢ် အတဲပာ်ဝဲက့ၤ ပတသ့ၣ်ညါဘၣ် အန့ၣ်ညီ မ့ၢ်အခီပညီ လီၤဆီနီၣ်ဂ့ၤန့ၣ် နဂၤသ့ၣ်ညါလၢဒီး တဲစကံးတဲစကီးစဲးညါမနီၤ ဂ့ၤလံတၢ်ဘျုးလီၤလီၤမုၢ်ဂၤ ဒ်န့ၣ် တၢ်ဘျုးတၢ်ဖှိၣ်လီၤ တၢ်ဘျုး တၢ်ဘျုး မ့ၢ်ကုဖှံ အိၣ်ဆူၣ်မၤကဲ ကနၤကမၤဟါက့နီၤ ပူၤဖျဲးတၢ်ဆူးတၢ်ဆါကိးမံၤကိးစၢ်ကိးဒူကိးဂၤ တဖိတလံၤဒီး တူၢ်ဒီးဖးကလုာ်ကဆ့ အိၣ်ဘၣ်အိၣ်ကီၢ် သးတၢ်ဘျုး မုၢ်ဂၤ အိၣ်ခီၣ်ထံးလီၤနီၤနီၤ နဂၤသ့ၣ်ညါ တဲစကီးစ့ ထါဘျုးအံၤ တၢ်ကိးမံၤကိးစၢ်န့ၣ်ဘၣ်ဘျီ ဒ်သိးတဲမ့ၢ် အကလဲၤဒီးလၢအဂၤ လဲၤကွၢ်ထူဘၣ်ကၠီအ့ခီ အန့ၣ်ခါန့ၣ် တၢ်ဒ့ဒီး အန့ၣ်ခါဒ့ဒီးကၠါကဲးဒီး အံၤခါန့ၣ်ဒီး တၢ်နီၢ်ကီၢ်တကၠါကဲး တၢ်မ့ၢ်ထိၣ်သတြီၤဒီးလၢာ်ဒီး လၢာ်ဒီးဆီဒံၣ်အီၤ နခွံၣ်ဂီၤဘၣ် ဆီဒံၣ်ဒ်ကတဲာ်ဖး ခွံၣ်ဒီးတၢ်လၢလၢာ်ကတဲာ်ဖးလၢဆီဒံၣ်အဃိခါဘၣ် အန့ၣ်မၤသးန့ၣ် တၢ်အိၣ်တၢ်ဆိး ဘၣ်ဘျီပမၤတၢ်တမံၤဂ့ၤတကးဂ့ၤ ပဆိကမိၣ် တၢ်နီၢ်ကီၢ်တကၠါကဲး တၢ်ခုၣ်ထီၣ်ပှၢ်တၢၢ်တကၠါကဲး အမၤသးန့ၣ်အိၣ်နီၤ အိၣ်ခုၣ်ထီၣ်ခုၣ်လီၤ တၢ်အိၣ်တၢ်ဆိး အတူၢ်လီၤခီဆၢ မၤလၢတၢ်နဆိကမိၣ်ဒ်လီၤ ထါမကီၢ်ခံဖျၢၣ်သၢဖျၢၣ် မုၢ်ဂၤတဲမန့ၣ် ခွံၣ်ဆီဒံၣ်လၢာ်လီၤန့ၣ် နတဲဖးဆီဒံၣ်အိၣ်န့ၣ် အကါခီၣ်ဆူၣ်န့ၣ် အကါခီၣ်ဆူၣ်နီၤ ကါခီၣ်ဘၣ်က့နီၤ တခီပညီတမ့ၢ်တၢ်နီၢ်ကီၢ်ဘၣ်န့ၣ် တမ့ၢ်တၢ်နီၢ်ကီၢ် န့ၣ် တၢ်နီၢ်ကီၢ်စ့ၢ်ကီးဘၣ် ကၠါကဲးဒီး နခွံၣ် လၢတဲဖးဆီဒံၣ်အိၣ် ကါဒ်ခီဒီး တဲဒၣ်န့ၣ်တၢ်တဂၤဒီး အန့ၣ်ခီပညီ အဒိပှၤကညီလၢ အကါခီၣ်ကန့ၣ်နီၤ အဒိပှၤကညီလၢအကါခီၣ်ဆူၣ် မ့မ့ၢ်အခီပညီဒီးလၢပတဲန့ၣ် ကဘၣ်က့နီၤ ယတဲန့ၣ် ပတဲ တၢ်ကဲ တၢ်ခံကဲ တၢ်ခံကဲ တဲအါယဲန့ၣ် ဒ်န့ၣ်ညါနီၤ အဝိန့ၣ် အဝိ ကီးလၢအဝိန့ၣ် မ့ၢ်တဲအဝိ အဝိ ကဲဝီ ယန့ၣ်ဂၤ အဝဲခါဒီးမူခီၣ်နတိၢ်န့ၣ်ဧါ ဝဲခါန့ၣ် ခါန့ၣ် တဲမၤနီၤ အစဲးအီၤ တၢ်ဖီလီၤခါန့ၣ် မူခိၣ်စူၤယၤနိတခဲ ဆၣ်ထီၣ်ပှဲၤထါ ဆၣ်ထီၣ်ပှဲၤထါ ဝဲဒၣ်မူခိၣ်စူၤဒီးတခဲ မူခိၣ်စူၤရံရံ မူခိၣ်စူၤရံရံ အိၣ်ဒီးယဲလၢပှၤဝဲယဲ ပှၤန့ၣ်မုာ်ခီ စဘၢကၠါခီ စူၤမုာ်စးမုာ်ခီ တခဲလၢ ခိဝံၣ် တဲခိဝံၣ် တဲခိဝံၣ် ခိဝံၣ် ခိဝံၣ်န့ၣ် တလီၤမၢ်နီၢ်ကီၢ်ဝဲ မဲဟီၣ်စီၣ်န့ၣ် တီတဘၣ်အိၣ်ဖးရၣ်ယၤ ပအိၣ်လၢပှၤဒီး ပလီၢ်ပဒီညါ ပှၤတဘၣ်နီတမံၤ စူၤမုာ်စးခီ ဒီးပတၢ်ပဘၣ်ပလီၢ်လီၤပသးကဲ ပဘၣ်ဃုအီၣ်တၢ်အီၣ်တၢ်အီလၢ အဂ့ၤတကဝံၣ်ဘၣ်ကဲ အန့ၣ် အီတၢ်အီၣ်တၢ်အီအိၣ် အီၣ် စတံၣ်ဝၣ်ဘိ စအ့ဆှ့ ကၠီခဲဘိ ပှၤဖုဖးစိၣ်ချိန့ၣ် ပှၤခိၣ်စနါတဲတၢ်ဂ့ၤဒီးလၢအံၤအိၣ်ဒီးယဲဒၣ် အဂၤ ဖီၣ်စရီန့ၣ် ဖီၣ်စရီတံၢ်န့ၣ် အန့ၣ်ညါ ဖီၣ်စရီန့ၣ်ညါ ဂ့ၤညါ ဖီၣ်စရီတံၢ် ချီတံၢ်အတဲဝဲဂၤ ပှၤထလဲကၠိလၢ်န့ၣ် မၤကီးခံမံၤသၢမံၤယဲ အီ ဘျီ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 ဒီး ဒိၣ်ဆံးဒိၣ်ဆံးတဘၣ်အီၣ်ရၣ်လဲၣ် အီၣ်ရၣ်တဂ့ၤ တဲဝဲဒၣ်အီၣ်ကရၢတဂ့ၤက့ဘၣ်. ဒီးပှၤအီၣ် မ့ၢ်ဘၣ်မ့ၢ်ဘၣ် လၢကဲကမၤတၢ်တဘၣ်မၤလၢ ပှၤထလဲကၠိကမၤဒီးတဆံခးလၢကဃိတဆံ အခး အိၣ်ကဲ လၢခါခါန့ၣ်ဂ့ၤ, အိၣ်ကီးလၢခါန့ၣ် ဒီးကစၢ် တဆံခးဖးဒိၣ်, အီၣ်ဒီးကစၢ်န့ၣ်ဂ့ၤယဲဒီး, ဒီးကစၢ်န့ၣ်ဂ့ၤ, ကဲတၢ်အီၣ်ကဲတဆံယဲ, ဒုးအီၣ်ဒီးမ့ၢ်ဒ် ဒုးအီၣ်မုၢ်ဆၣ်, ပဂဲၤအီၣ်ဂဲၤအီၣ်တ့ၢ်လီၤဒၣ်, န့ၣ်ဂ့ၤလီၤ. မ့ၢ်န့ၣ် အီၣ်ပှၤန့ၣ် ဟူ ယဘၣ်ယဘိ ပနၢ်ပှၤညီလၢပ ပမ့ၢ်တိစကြၢးတၢ်အိၣ်တၢ်ဆိးလၢ ဘီလၢမုၢ်လၢ ဝ့ၢ်ဒိၣ်ဝ့ၢ်ထီဒီး ပအိၣ်ကစၢၢ်ကလိန့ၣ် ပထုးဘၣ်ပှဲၤန့ၣ် ပအကဲဒ်သိး ပန့ၢ်ဘၣ်တၢ်စ့တၢ်ဘၣ်ရၣ်န့ၣ်ဂ့ၤလၢခူလၢဝ့ၢ်ဒီးဆီလီၤ. တဘၣ်ဆၣ်ကဲပှၤဧၢ တကလုာ်ညါပတဲဧၢ ပအိၣ်လၢခူလၢဝ့ၢ်န့ၣ် တၢ်မုၢ်ဒ်န့ၣ်လၢတၢ်ပှဲၤတၢ်ဒ်န့ၣ်ဧၢ, လၢတီၢ်ခဲန့ၣ်ဒီး ကီၢ်လၢဂၤန့ၣ် နမိၢ်ထီၣ်စ့ၢ်ကစၢၢ်အိၣ်လၢကစၢၢ်ကလိကီၢ်ဂၤဖးအံၤ ကစၢၢ်ကလိန့ၣ် မုၢ်ဆူၣ်မုၢ်ဆါမုၢ်ဒ်ခီ, အကလဲၤလၢဖိတၢ်ထၢနၤန့ၣ်လံ, တခါအံၤ, လဲၤလၢန့ၣ်, လၢကစၢၢ်ကလိန့ၣ်ဒီး တၢ်ကဆှဲတၢ်ကဆှီတၢ်ဆူၣ်မုၢ်ဆါမုၢ်အိၣ်ရၣ်, အိၣ်လၢမုၢ်ဆါအံၤ တၢ်ဒီတၢ်လၣ်ဆူၣ်အီၣ်တၢ်ဒီတၢ်လၣ်န့ၣ် တၢ်ဆူၣ်အီၣ်တၢ်စၢ် မုၢ်ဂ့ၤခီ, န့ၣ်, မုၢ်ဆါမုၢ် ပျီၣ်ဖးဂ့ၤ, နံၣ်ထီ, ဒ်န့ၣ်လီၤ, တၢ်ဘျုး, တၢ်ဘျုး, အန့ၣ်ဖးတံၢ်လၢမီလၢထးဒီးတဂၤဒီးလံ, တန့ၢ်တိၢ်ဒိၣ်ပှၤဘၣ်ဘျုးလၢနံၤလံဒီး, မူခိၣ်ကၠူစဲဒီးကီၢ်ကြဲၣ်, ကီၢ်ကြဲၣ်ဒီးနဘီနၢ်ဟူနၢ်ပှ့ၤဒီးတၢ်နီၣ်က့ၢ်လၢၤဘၣ်အံၤ, ကစူၤဝဲစီၤနၤဂၤအံၤ, စူၤစီၤနၤဘုလံအီၤ, မူခိၣ်ကၠူဒ်စ့ၢ်မံၤမုၢ်အီၤအံၤ, လိၣ်ဂီၤဘၣ်ဟဲထၢၣ်, တိၤဒၣ်တၢ်လၢ စဲးနၣ်ရံၣ်ဒီးအံၤ, လိၣ်ဂီၤဝါစးဒီး, ဝါစး, လၢအဂၤ คลื่นสีขาวก็รับสัญญาณได้ တူၢ်လီၤခီဆၢ လီၤ, လီၤ, အိၣ်လီၤ, နအိၣ်ဂီၤခံဧါ, ဒ်လီၤ နအိၣ်ဂီၤခံမူခိၣ်စူၤဧါအံၤ, ဒီးပတၢ်စူၤမညီ ဃိအထံစူၤဒီး, တစူၤနုၤ, ဒီးနဲတနၢ်ဟူနထိဝဲနီၢ်ကီၢ်နီၢ်ခဲလၢာ်လီၤ. โทรศัพท์တအိၣ်ဒီး တခဲ โทรศัพท์အိၣ်လံဧါ. အဒ်န့ၣ်ဧါ, မ့ၢ်အိၣ်ဒီးခဲဆူညါပှၤဒီးထိဝဲပှၤနီၤ, စံဂၤန့ၣ်ဒီးနံၣ်လံဂၤတခါအံၤ, တထံၣ်ထဲလၢထံၣ်တီလၢက့ဘၣ်, မ့ၢ်မုၢ်ဆါဖှံအိၣ်ဆူၣ်အိၣ်ချ့ကါက မ့ၢ်မုၢ်ဆါဖှံအိၣ်ဆူၣ်အိၣ်ချ့ကါ, ဂ့ၤလံဂ့ၤလံ, ယမူခိၣ်စူၤ နၢ်ဟူမူခိၣ်စူၤစဲအံၤ, နၢ်ဟူမူခိၣ်စူၤစဲ မူခိၣ်စူၤ, မူခိၣ်လီၤရဲရဲရဲအံၤ, တဲနအိၣ်ဂီၤခံမူခိၣ်တစူၤဒီး, ယတဘၣ်ဘူးတံၢ်လံလၢဒီးန့ၣ်, မၤတၢ်လဲၤဖျၢၣ်ဒီးလီၤ. ထါမ့ၢ်တၢ်ဆါကွံာ်လဲၣ်. မ့မ့ၢ်ထါခါန့ၣ်ဒီး, လိၣ်ဂီၤ လိၣ်ဂီၤ, တဟါညါဘၣ်ပနါခီဘၣ်ထါ, တၢ်ဆၢကတီၢ်တအိၣ်လၢၤဒီး, မ့ၢ်ဒဲးခံဧါလၢ, မ့ၢ်ဒဲးခံပာ်ခီန့ၣ်နီၤ, ထါမ့ၢ်ဒဲးနီၤ, မူဂၤခမ်းပါမူဂၤ, အူန့ၣ်ကါ, တဘျုးတဘျုး, ထါယၤလိၣ်ဂီၤဟါ တဘျုး, န့ၣ်ပတံၤလၢနဂီၢ်ခံနီၤ, တံၤတံၤမံၤလၢ, န့ၣ်ထိဂၤဖးစံၣ်လံ, တဆၢကတီၢ်ဒ်စဲးနၤထံ, ကတုၤ 9 နၣ်ရံၣ်, မုၢ်ဆါ, တိဒိၣ်တိကၠိလၢ်ဒီး ကူဘါဘၣ်နၢ်ဆါ, တၢ်မုၢ်ဟဲတိတၢ်ခီဒီးနၤ, တဟါ, စမါလဲၣ်နံၤလဲၣ်ကွၢ်, မ့ၢ်မၤ วันเสาร์ ဘၣ်ဘၣ်လၢ วันเสาร์ ဖုလၢ လိၣ်ဂီၤမုၢ်ဟါလီၤ 8 နၣ်ရံၣ်တုၤလၢ 9 နၣ်ရံၣ် လိၣ်ဂီၤန့ၣ် မ့ၢ်ကစၢ်တူၢ်ဒ့တုၤဘၣ်ဝဲ လိၣ်ဂီၤန့ၣ်ဒၣ် ကဟဲတိၤတဟဲတိၤလဲၣ် မ့ၢ်န့ၣ်ကတိၤ 7 နၣ်ရံၣ်တုၤ 8 နၣ်ရံၣ် ပမၤ 8 နၣ်ရံၣ်တုၤ 9 နၣ်ရံၣ် ဘၣ်ဘၣ်ထိ ထိဒိၣ်ထိကၠီတဲအၢ စဲးတဲဝဲ အမ့ၢ်ချုးဒီးထိ ဆၢက ထိဒိၣ်ထိကၠီ စးလဲကးလၢအဂၤ လၢ online လၢ စးကီလၢတူၢ်ဆၣ် တိဝဲလၢ ဝ့ၢ်ဘိန့ၣ် အဝဲအိၣ်လၢ အဝၣ်န့ၣ်တိဝဲစ့ တိစ့ အန့ၣ်လၢ ပမ့ၢ်အဂၤ န့ၣ်လဲၣ် မ့ၢ်စ့မ့ၢ်ဘၣ်နီၤ ပက ထိဒိၣ်ထိကၠီတဲ မ့ၢ်စးလဲကးဒီး အဂၤတဘျီဒီး တန့ၣ် စးရဲကးဘၣ်ဖးယံာ်လံဒီး ကဘၣ်ဝဲန့ၣ်ဆဲး န့ၣ်ထိဒိၣ်ထိကၠီ ထိဒိၣ်လၢစး တၢ်ဆၢကတီၢ်လၢ မုၢ် နၤခီတၢ်နၤညါအံၤ ဒီး ပက အဂၤ ဆိတ့ၢ်တၢ်လဲၤလီၤကျဲလီၤ လၢမုၢ် နၤခီတၢ်နၤညါအံၤဝဲဒၣ် ပဝဲဒၣ်ဒ်အံၤမး ပဝဲဒၣ်ဒ်အံၤ လၢ တၢ်ဆၢကတီၢ်တၢ်နၤညါအံၤ ကနၣ်ဒီးတၢ်ဆါကွံာ်ဆိ တဖျၢၣ်ခံဖျၢၣ်နီၤ, တဖျၢၣ်လီၤဂာ် တၢ်ဆၢကတီၢ်ဝဲ လၢတၢ်ဟါညါအံၤ စံးဘျုးစံးဖှိၣ်ဘၣ်ကိးဒံကိးဂၤ မ့ၢ်မုၢ်ဆါဖှံ မံမီၢ်တၢ်မုာ်မုာ်ကိးဂၤ တိၢ်နီၣ်ဆါလိၣ်ဂီၤ လိၣ်ဂီၤဂီၤခီနီၤ လိၣ်ဂီၤဂီၤခီ ယဲၢ်နၣ်ရံၣ် တိၢ်နီၣ်လီၤစး လၢအဂၤ ဂီၤနီၢ်ခုၣ်ပာ်ခီ မံမီၢ်တၢ်မုာ်မုာ်ကိးဂၤ တၢ်ဘျုးတၢ်ဖှိၣ် ဆၢဖှံအိၣ်ဆူၣ်အိၣ်ချ့ကိးဒံကိးဂၤ တၢ်ဘျုးနီၤ.